Hello hello ဆိချ့နီၤ, ထံၣ်လိာ်သးအသီတဘျီတနံၤညါအံၤ ဒီးယၤလၢ Karen Knowledge Talk Channel တၢ်ကစီၣ်တၢတဘီလါ September 18 သီ 2025 ကတဲတၢ်ကစီၣ်ဖုၣ်ကိာ်တဲအါဘၣ်နီၤ, ကတဲဘၣ်ဃးဝဲဒၣ်လၢမုၢ်ထီၣ်ခၢၣ်သး အံၣ်စရ့လးအဂ့ၢ်န့ၣ်လီၤ. တနံၤညါအံၤ မၤန့ၢ်တၢ်ကစီၣ်အ link ကပာ်လီၤယဆိဒီးမိၢ်ဖီလာ်ဖဲ description box န့ၣ် လဲၤကွၢ်သ့လၢတၢ်ကစီၣ်လၢယမၤန့ၢ်အီၤ တနီၤဖဲဖဲအံၤန့ၣ် နကထံၣ်ဝဲဒၣ်လၢအံၣ်စရ့လးပာ်ဖျါထီၣ်ဝဲဒၣ် အစုအကဝဲၤအသီတခါန့ၣ်လီၤ. ဘၣ်ဃးဝဲဒၣ်လၢ defense မ့ၢ်နီၤ, ပမ့ၢ်တဲလၢ defense န့ၣ် ကျိတၢ်ဒီသဒၢ တၢ်ဒီသဒၢမျိာ် တၢ်ဒီသဒၢ drone နီၤ သ့ၣ်တဖၣ်န့ၣ် အနီၢ်ကီၢ်န့ၣ် အံၣ်စရ့လးန့ၣ် အတ့ထီၣ်ဝဲဒၣ်အ iron beam တၢ်တခါအံၤကိးဝဲဒၣ်လၢ iron beam မ့ၢ်နီၤ, iron beam ဒီးတၢ်လၢ iron beam န့ၣ် အတ့ဝဲဒၣ်ဖးယံာ်လံ, သနာ်က့ ပကတဲလၢအိၣ်ဝဲဒၣ်လၢအတ့ထီၣ်ဝဲအဖၢမုၢ်ဒီးအ develop ဝဲဒၣ် နာ်က့န့ၣ် အတန့ၢ်သူဘၣ်ဝဲနီတဘျီဒံးဘၣ်. ဒီးဖဲအပူၤကွံာ်ခံနွံသၢနွံန့ၣ် အံၣ်စရ့လးန့ၣ် test ကွၢ်ဝဲဒၣ် မၤကွၢ်ဝဲဒၣ် စမ်းကွၢ်ဝဲဒၣ်အ iron beam တခါအံၤန့ၣ် တဘျုးနွံနီၤ, few weeks လၢစှၤနွံတီၢ်ပူၤဝံၤန့ၣ် ခးကွၢ်ဝဲဒၣ်ဒီးမျိာ်လၢဟဲယူၤ, ခးကွၢ်ဝဲဒၣ်ဒီး drone လၢဟဲယူၤ, စမ်းကွၢ်ဝဲဒၣ်အမျိုးမျိုး, ဒီးအတၢ် success စံးတၢ်န့ၣ် အတၢ်န့ၣ် အောင်မြင် မ့ၢ်နီၤ, အတၢ်ကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. ဒီးမ့ၢ်တဲလၢကဲထီၣ်လိၣ်ထီၣ်လံဘျီဒ်န့ၣ် အဝဲသ့ၣ်ကစးထီၣ်ဆီလီၤသူအီၤဝဲဒၣ်န့ၣ်လီၤ. ကစးထီၣ်ဆီလီၤသူအီၤဝဲဒၣ်လၢကဒီသဒၢဝဲဒၣ်အကီၢ်န့ၣ်လီၤ. ဒီး iron beam န့ၣ် သူအီၤတၢ်မနုၤလဲၣ်, သူအီၤဝဲဒၣ် အသူအီၤဝဲဒၣ် laser နီၤ, တၢ်လၢ laser န့ၣ် အကဲဒ်သိးပှၤခးတၢ်လၢမ့ၣ်အူလၢ် မ့ၣ်အူလၢ်ဟါန့ၣ်မ့ၢ်နီၤ, laser န့ၣ် ဒ်သိးသုထံၣ်န့ၣ် ဒီးပှၤတသူအီၤဝဲဒၣ်ဘျါအ့ၣ်သ့ၣ်မတၤသ့ၣ်ဘၣ်နီၤ, ပှၤသူဝဲဒၣ်လၢ laser လီၤ. ဒီးဒ်သိးပတဲန့ၣ် အဝဲအပှ့ၤကလံၤဘၣ်ဝဲဒၣ် ကိးဘျီကိးဘျီန့ၣ် အံၣ်စရ့လးမ့ၢ်သူဝဲဒၣ်အ defense လၢ ကိးဝဲဒၣ်လၢ Arrow 3, David's Sling တဘျုးမံၤန့ၣ် အတၢ်အိၣ်သၢကထြၢမ့ၢ်နီၤ, အံၣ်စရ့လးန့ၣ်အိၣ်ဝဲဒၣ်လၢ defense သၢကထြၢ, ဒီးတၢ်တရၢန့ၣ်ဟီဒီး မ့ၢ်ခးတၢ်တထံၣ်န့ၣ် ခးတထံၣ်န့ၣ် dollar 500, ခးတထံၣ်န့ၣ် dollar 500 ဘၣ်တဘၣ်တသ့ၣ်ညါဘၣ်နီၤ, မ့ၢ်ဘၣ်ဒီးတၢ်ဒံး မ့ၢ်တဘၣ်ဒီးကိးဘျီကိးဘျီန့ၣ် တၢ်တဘၣ်အံၤဘၣ်, ဒီးအဝဲကဆူလီၤနီၤ, တၢ်ဃုဒ်သိးပတဲန့ၣ် တၢ်လၢတၢ်စုတၢ်ကဝဲၤန့ၣ် ပှ့ၤဒိၣ်မး, ဒီးအဝဲ တၢ်စုတၢ်ကဝဲၤန့ၣ် နမ့ၢ်ဒုးလိာ်သးန့ၣ် နလိၣ်ဘၣ်တၢ်စုတၢ်ကဝဲၤလၢအပတီၢ်ထီဒီးလၢအဂ့ၤန့ၣ် လၢာ်က့လဲၤလဲၤလီၤ. ယံာ်ထီၣ်ယံာ်ထီၣ်ဘျီဒ်န့ၣ် အံၣ်စရ့လးန့ၣ် ကဘၣ်သူအီၤစ့ၢ်ကီးဝဲဒၣ် laser န့ၣ်လီၤ. အဃိသတးန့ၣ်ဒီးတဲဝဲဒၣ် တၢ်ကစီၣ်ပာ်ဖျါဝဲဒၣ်လၢ တနံၣ်ညါအံၤ အစဲးခံကတၢၢ်တချုးဖဲနံၣ်လၢာ်မ့ၢ်နီၤ, တၢ်နံၣ်တဘူးကလၢာ်လံခဲဒၣ် ခွံလါဘဲလံဒီးမ့ၢ်နီၤ, အိၣ်တ့ၢ်က့ၤသၢလါဒီး တယံာ်ဘၣ်န့ၣ် အံၣ်စရ့လးကစးထီၣ်ဆီလီၤဝဲဒၣ် iron beam တခါအံၤလၢကဒီသဒၢဝဲဒၣ် အမူကပိၤန့ၣ်လီၤ. ဖဲအံၤန့ၣ် ယကဒုးနဲၣ်သုဒီးတၢ်ဂီၤတဘ့ၣ် ဒီးပကဒုးသ့ၣ်နီၣ်လိာ်သးတစဲးဖိ, ယတဲဒုးယတဲလၢအပူၤကွံာ်တဘျုးဘျီလံနီၤ လၢဘၣ်ဃးလၢအံၣ်စရ့လးတၢ်စုတၢ်ကဝဲၤန့ၣ်, ကဲ ဖဲအံၤန့ၣ်နီၤ ယကဒုးနဲၣ်ဝဲဒၣ် မ့ၢ်အဖျါ share တ share တသ့ၣ်ညါဘၣ် သနာ်က့ဒီး တၢ်ဂီၤခါဒုးကဲကဲလီၤမ့ၢ်နီၤ, အဝဲအံၣ်စရ့လးန့ၣ် အိၣ်ဝဲဒၣ်ဒီးအ defense system လၢသၢကထြၢ, သၢကထြၢလၢပကိးဝဲဒၣ် Iron Dome တၢ်တရၢဒုးတမ့ၢ် laser နီတခါဘၣ်, အကဲခးတၢ်လၢ ခးတၢ်လၢ ဘျါအ့ၣ်လဲၤလဲၤလီၤမ့ၢ်နီၤ, လၢ Iron Dome ခံကထြၢထြၢန့ၣ် ပကိးဝဲဒၣ်လၢ David's Sling, ဒီးသၢကထြၢထြၢန့ၣ် ပကိးဝဲဒၣ်လၢ Arrow System တၢကထြၢန့ၣ် ခးတၢ်ကံလိစှၤကဲ မ့ၢ်ကမၤဒိၣ်ကဲဖျါယသ့ၣ်ဘၣ်, တၢကထြၢန့ၣ် ခးတၢ်ပိၢ်ဖး ခးပိၢ်ဖးတၢ်ယံၤတုၤဝဲဒၣ်လၢကံလိ 70, ကံလိ 70 န့ၣ် မ့ၢ်တဲဖးယံၤတဖးယံၤကဲ နာ်က့တယံၤပသ့ၣ်ဘၣ်မ့ၢ်နီၤ, ဒီးခံကထြၢထြၢလၢကိးဝဲဒၣ် David's Sling န့ၣ် ခးပိၢ်ဖးတၢ်တုၤလၢကံလိ 300, ယံာ်ထီၣ်တစဲးဖိနီၤနီၤ, အဃိန့ၣ် အံၣ်စရ့လးန့ၣ် အိၣ်ဝဲဒၣ်ဒီး အ defense သၢကထြၢ လၢအဝဲအံၤ, ဒီး အဝဲတကထြၢန့ၣ် လၢအယံၤတၢ်နီၤ ပတဲတမးလၢခးတၢ်ယံၤကတၢၢ်တကထြၢန့ၣ် လၢပကိးဝဲဒၣ် Arrow System, Arrow System န့ၣ် ခးတၢ်တုၤဝဲဒၣ်လၢ 2400 kilometer ဖးယံၤညါနီၤ long range အံၤခါဒီးကဲဝဲဒၣ်လၢ long range လံနီၤ, အဝဲဒၣ် long range လၢခါန့ၣ် David's Sling န့ၣ် အိၣ်ဝဲဒၣ်လၢ medium range, ဒီးမ့မ့ၢ်လၢ Iron Dome န့ၣ် အိၣ်ဝဲဒၣ်လၢ short range န့ၣ်လီၤ. အအံၤန့ၣ် တပာ်ဝဲဒၣ်ဒီးအမဲရကၤလဲၤဆီလီၤနီၢ်ဒံးဘၣ်နီၤ, အခဲပတဲတမးလၢထဲအကစၢ်တၢ်, ထဲအကစၢ်တၢ်လၢအသူအီၤညီနုၢ်ဝဲလၢအကစၢ်တ့ထီၣ်ဝဲ လၢအဒီသဒၢဝဲဒၣ်အမူကပိၤလိၤန့ၣ်နီၤ, တၢ်သၢခါအံၤပိာ်မး ဒီးစးထီၣ်လီၢ်ခံတၢ်ဒုးဆူၣ်ထီၣ်ဆူၣ်ထီၣ်လီၤဒ်န့ၣ် ဒ်သိးပတဲန့ၣ်နီၤ အဝဲ အမဲရကၤလဲၤဆီလီၤန့ၢ်အီၤ THAAD နီၤ, THAAD န့ၣ် သုသ့ၣ်နီၣ်ထီၣ်ဒံး ပတဲသးလၢအပူၤကွံာ် တၢ်လၢ THAAD န့ၣ် အမဲရကၤလဲၤဆီလီၤစ့ၢ်ကီးဝဲဒၣ်လၢဖုၣ်ကီၢ်ကီၢ် လၢ Philippines ကီၢ် ဒီးလၢအဝဲ South Korea စ့ၢ်ကီး, ဒီး Patriot, Patriot နာ်က့န့ၣ် အမဲရကၤလဲၤဆီလီၤန့ၢ်စ့ၢ်ကီးဝဲဒၣ်အံၣ်စရ့လး, Patriot အိၣ်ဝဲဒၣ်တနီၤလၢ South Korea န့ၣ် အမဲရကၤတီထီၣ်ဒီးလဲၤဆီလီၤန့ၢ်ဝဲဒၣ် အံၣ်စရ့လးဖဲလၢ အံၣ်စရ့လးခးလီၤအသး မဟိကအုဒီး Iran အိၣ်တပျၢ်ယၤ ဝံၤလီၢ်ခံန့ၣ် အမဲရကၤလဲၤဆီလီၤအတၢ်န့ၣ် defense တဘျုးကလုာ်ညါလၢအကဲဝဲဒၣ်အမဲရကၤတၢ်န့ၣ်လီၤဆီဆီ အခါလၢပတဲခါန့ၣ်လၢအဝဲဒၣ်အံၣ်စရ့လးတၢ်လၢအကစၢ်တ့ဝဲဒၣ်လီၤဆီဆီ လၢသၢကထြၢ ဒီး defense တကလုာ်ဒီးတကလုာ်န့ၣ် အအိၣ်အ system အိၣ်ဒံးဝဲဒၣ်သၢခါဒံး တမူတကိးသ့ၣ် အိၣ်သၢခါန့ၣ် ဒ်သိးလၢပတဲသးပူၤကွံာ်မ့ၢ်နီၤ အဝဲတခါန့ၣ် ကွၢ်ကၠိဝဲဒၣ်ဒုၣ်ဒါဟဲလံ ဒုၣ်ဒါမ့ၢ်ဟဲန့ၣ် အဝဲဒၣ် radar ဖီၣ်ဝဲဒၣ်သ့ၣ်ညါဝဲလံဒီး ဆှၢဃီၤဝဲဒၣ်ဆူ ဆှၢဃီၤဝဲဒၣ်ဆူ အယဲၢ်လၢတၢ်ခၢၣ်သးတဆီ တၢ်ခၢၣ်သးတဆီန့ၣ်ဒီး အဝဲက ပတဲလၢကပဲာ်ထံနီၤဖးဝဲ ကဲ မျိာ်သၣ်ဟဲယူၤလံ အဝဲန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလံ ဒီးကပဲာ်ထံနီၤဖး မ့ၢ်ကဘၣ်ခးလၢပှဲၤ degree လဲၣ်နီၤ အဝဲကဆှၢဃီၤဒီးဝဲဒၣ်တၢ်ဂ့ၢ်တၢ်ကျိၤလၢ အဝဲဒၣ်ပကတဲဝဲလဲၣ် launcher လၢ မျိာ်လၢအခးထီၣ်တၢ်န့ၣ်မ့ၢ်နီၤ ဖဲန့ၣ် launcher မ့ၢ်န့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤလၢကဲ နကဘၣ်ခးဝဲဒၣ်လၢ 90 degree လီၤန့ၣ် 90 degree ဘၣ်လီၤန့ၣ် အဝဲသ့ၣ် launcher န့ၣ် ပိၢ်ထီၣ်ဒီးခးဝဲဒၣ်န့ၣ်လီၤ. အန့ၣ်ဟါန့ၣ်လၢတကထြၢ အါတက့ၢ်န့ၣ် အါတက့ၢ်န့ၣ် အမၤသးကဲနီၤ တၢ်လၢ defense န့ၣ် အအိၣ်ဝဲဒၣ်သၢကထြၢ အ system အိၣ်ဝဲဒၣ်သၢခါသၢခါ သနာ်က့ ပတဲခဲခဲအံၤလၢအံၣ်စရ့လးအ defense သၢကထြၢခါန့ၣ် လၢအသူဝဲဒၣ် defense သၢမျိုး တမျိုးန့ၣ် အိၣ်ဝဲဒၣ် system သၢခါ သနာ်က့ဒီးလၢအဝဲဒၣ် defense တမျိုးတမျိုးန့ၣ် တကထြၢန့ၣ် လၢအအိၣ်ဝဲဒၣ် medium range, no, no, short range စးထီၣ်သးလၢ short range ကံလိ 70 လၢပကိးဝဲဒၣ် Iron Dome ဒီး medium range လၢပကိးဝဲဒၣ် David's Sling ခးတၢ်တုၤလၢ 300 ကံလိ 300 kilometer နီၤ ဒီးအဝဲ arrow system ခါလၢပကိးဝဲဒၣ် long range န့ၣ် ခးဝဲဒၣ်တုၤလၢ 2440 2400 kilometer န့ၣ်လီၤ. သနာ်က့ဒီး ခဲခဲအံၤတခါဒ်န့ၣ် အဝဲတ့အါထီၣ်ဝဲဒၣ်လၢ ကသူဝဲဒၣ်လၢ laser န့ၣ်လီၤ. Laser တခါအံၤန့ၣ်ဒီး ပမ့ၢ်တဲခးတၢ်ယံၤဒီး တယံၤပသ့ၣ်ဘၣ် ဒ်သိးလၢယဃုသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤတဲဝဲဒၣ်ဒ်အံၤ David's Sling တခါန့ၣ် အဝဲခးတၢ်န့ၢ်ဝဲဒၣ်တုၤဖဲ အကံလိ 100 နီၤ အကံလိ 100 ဘျဲၣ်တကဲလီၤ. ဘၣ်မနုၤတၢ်လၢ laser န့ၣ် အဝဲမၤတၢ်ယံာ်ယံာ်တန့ၢ်ဘၣ်နီၤ တၢ်ဘၣ်ဃိလၢအလဲၤတၢ်လၢ laser လီၤမ့ၢ်နီၤ တမ့ၢ်လၢပှၤသူအီၤလၢ ဘျါအ့ၣ်ဒီးအိၣ်ဒီး booster ဘၣ် အဂ့ၤဒီးအဂ့ၤတမျိုးက့ နာ်က့ ကခးတၢ်လၢအယံာ်ယံာ်ဒ်သိးလၢအကံလိလၢအကထိဒီးတန့ၢ်ဘၣ်မ့ၢ်နီၤ အန့ၢ်ဝဲဒၣ်ဖဲ 100 100 ဘျဲၣ်ဘျဲၣ် something ဖဲန့ၣ်လီၤ. နာ်က့ 100 ဘျဲၣ်န့ၣ် ဖးယံၤဖိညါနီၤ ဟဲန့ၣ်နခးန့ၣ် ဒီးတၢ်လၢ laser မျိုးန့ၣ် အဂ့ၤတထံၣ်လၢ နခးန့ၣ် တလိၣ်နခးတထံၣ်ခံထံၣ်ဒ်သိးပှၤခးဝဲဒၣ်မျိာ်ဘၣ် နခးတံၢ်ဖဲန့ၣ်ဒီး နဟးခွံခွးအီၤဒံးဒါန့ၣ် အဝဲဘၣ် drone ဘၣ်မျိာ်လီၤတဲာ်လီၤမ့ၢ်နီၤ ဒီးတၢ်ဘူးတၢ်လဲၤနာ်က့န့ၣ် လၢာ်စှၤဝဲဒၣ်ဖးဒိၣ်ညါန့ၣ်လီၤ. အဝဲအံၤလၢတဲဝဲဒၣ်အံၣ်စရ့လး test ကွၢ်ဝံၤဒ် အောင်မြင်လံ ဒီး တယံာ်ဘၣ်န့ၣ် ကဆီလီၤဒီသဒၢဝဲဒၣ်အမူကပိာ်လိန့ၣ်လီၤ. ဘၣ်မနုၤဃိလဲၣ်နီၤ အံၣ်စရ့လးဘၣ်ကွၢ်ဆၢၣ်မဲာ်ဝဲဒၣ်ဒီး Hamas ခးလၢ Hamas ခးလၢအဝဲ Gaza တဘျီဘျီ ဒီးလၢ Yemen လၢ Houthi လၢ Yemen န့ၣ်မ့ၢ်နီၤ drone ဟဲယူၤ မျိာ်ဟဲယူၤဒီယုၢ်လီၤ. ဒီးအ David's Sling ဝဲလဲၣ် မ့ၢ်ဝဲအ David's Sling ဒီးအ system ခံထြၢသၢကထြၢလၢမ့ၢ်ကအုပတဲသးနာ်က့န့ၣ် တဘျီတခီၣ်န့ၣ် တမၤဝဲဒၣ်တချုးကိးခါဒဲးဘၣ် ခးလီၤတဲာ်ဝဲဒၣ်တချုးကိးထံၣ်ကိးမီဘၣ် မ့ၢ်အလိၣ်ကဲလဲၣ် တဘျီတခီၣ်မ့ၢ်တပျံၤတပျၢ် system တမၤတၢ်ဘၣ်ကဒံကဒါမ့ၢ်နီၤ အဃိဒီးအဝဲကဘၣ်သူအါထီၣ်ဝဲဒၣ်လၢ laser အသီတကထြၢန့ၣ်လီၤ. အဃိန့ၣ် တၢ်ကကဲထီၣ်ဒီးဝဲဒၣ်လွံၢ်ကထြၢ လၢကပၣ်ဃုာ်ဝဲဒၣ် laser န့ၣ်လီၤ. နီၢ်ကီၢ်န့ၣ် အံၣ်စရ့လးအိၣ်ဝဲဒၣ်ဒီး အ laser ခးတၢ်က့ၤတဘျုးခါညါ တၢ်မ့ၢ်သးလၢအဝဲတရၢန့ၣ် ခးတၢ်ဖုၣ်လီၤ အဝဲသ့ၣ်သူဝဲဒၣ်လၢသုးထံအဂီၢ် အဝဲသ့ၣ်သူဝဲဒၣ်လၢသုးထံလၢကဘီအဂီၢ်မ့ၢ်နီၤ သနာ်က့လၢတခါလၢကဒီသဒၢဝဲဒၣ်အကီၢ်ပတီၢ်ဒ်န့ၣ် ကဘၣ်မ့ၢ်ဝဲဒၣ်လၢခးတၢ်လၢအယံၤမ့ၢ်နီၤ 1 ကံလိ 2 ကံလိ 3 ကံလိ တကဲထီၣ်ဘၣ် ကဘၣ်မ့ၢ်လၢကံလိလၢ 100 မးလီၤ. အဝဲအံၤတခါလၢပတဲဘၣ်န့ၣ်လိာ်သးနီၤ ဒီးဒုးသ့ၣ်ညါဝဲဒၣ်လၢဟီၣ်ခိၣ်ဒီဖျၢၣ်ဘၣ်မနုၤဃိလဲၣ် ခဲခဲအံၤန့ၣ် အံၣ်စရ့လးန့ၣ် ဘၣ်တၢ်ထီဒါအီၤလၢအကပၤကပၤဒ်သိးပတဲန့ၣ်မ့ၢ်နီၤ လၢမ့ၢ် UN ဟီ မ့ၢ်လၢ EU ဟီ လၢမနုၤလၢမတၤ သနာ်က့ဒီးဖဲဖဲအံၤန့ၣ် ပကတဲဝဲဒၣ်တစဲးဖိလၢ ပိာ်ထွဲထီၣ်ခံလၢ EU EU ဝဲလဲၣ် UN မဟါကအုနီၤ တဲဝဲဒၣ်လၢအံၣ်စရ့လးပၣ်ဃုာ်ပၣ်ဂီၢ်လၢ genocide ဝဲၤလီၢ်ခံန့ၣ် တၢ်လၢ UN န့ၣ်မ့ၢ်နီၤ ကမၤတၢ်တမံၤမံၤန့ၣ် မၤဖဲသးတသ့ဘၣ်. အဝဲသ့ၣ်န့ၣ် ဘၣ် vote လီၤ ဒ်သိးပတဲန့ၣ် တၢ်မ့ၢ်တမံၤမံၤန့ၣ် အမ့ၢ်သးကမၤတၢ်တခါခါန့ၣ် ဘၣ် vote လီၤ. Vote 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 ဒီးပှၤမ့ၢ်အါမးဒီးမ့ၢ် ပကတဲလၢ ပှၤမ့ၢ် vote ဝဲဒၣ်ကိးဂၤမးဒီး အဝဲကဲထီၣ်သ့လီၤ. ပှၤမ့ၢ်တ vote ကိးဂၤဘၣ်န့ၣ်ဒီး အဝဲအတၢ်ဖံးတၢ်မၤန့ၣ် တကဲထီၣ်ဝဲလိၤလိၤလီၤ. အဃိန့ၣ် စံးဒၣ်န့ၣ် တနီၤန့ၣ် ထံၣ်ဝဲဒၣ်လၢအံၣ်စရ့လးန့ၣ် ဒ်အကဲကဲန့ၣ် သနာ်က့န့ၣ် တနီၤတထံၣ်ဘၣ်ဖီခိၣ်န့ၣ်ဒီး ဒ်သိးပတဲန့ၣ် အံၣ်စရ့လးန့ၣ် တၢ်မၤတသ့နီတမံၤဘၣ်. ဒီးထံကီၢ်အိၣ်ဝဲဒၣ်တနီၤလၢသူၣ်ဆူၣ်သးဂဲၤဝဲဒၣ်လၢ ကဃုဒံးဝဲဒၣ်အံၣ်စရ့လး ပကတဲလၢအတၢ်အုၣ်ကီၤသ့ၣ်တဖၣ်လၢ တၢ်တၢၣ်အီၤလၢ genocide သ့ၣ်တဖၣ်န့ၣ် ဒီးကစံၣ်ညီၣ်ဝဲဒၣ်ခိၣ်နၢ်တနီၤ ပမ့ၢ်တဲလၢအံၣ်စရ့လးဒီး အံၣ်စရ့လးဒီဖုဒီဃီတမ့ၢ်ဘၣ်. လီၤဆီဒၣ်တၢ်လၢအံၣ်စရ့လးအ leader လၢအ in charge လၢ တၢ်ဒုးတၢ်ယၤတဝီညါအံၤ ပၣ်ဃုာ်ဂီၢ်ဃုာ်ဝဲဒၣ်တၢ်သ့ၣ်တဖၣ်န့ၣ်မ့ၢ်နီၤ. ဒီးဒ်သိး Spain န့ၣ် ခဲခဲအံၤန့ၣ် အဝဲသ့ၣ် တဲဝဲဒၣ်လၢ Spain န့ၣ် ခဲခဲအံၤဒီး အံၣ်စရ့လးန့ၣ် တဘၣ်လိာ်သးနီတစဲးဘၣ်နီၤ. တဲဝဲဒၣ်လၢကဃုဝဲဒၣ် Netanyahu ဒီးဖဲဖဲန့ၣ် အဝဲဒၣ်အံၣ်စရ့လး cash နီၤ အ defense ခိၣ်နၢ်သ့ၣ်တဖၣ်န့ၣ် အတၢ်အုၣ်ကီၤသး ကဃုအါထီၣ်ဝဲဒၣ်တၢ်အုၣ်ကီၤသးဘၣ်ဃးလၢ genocide လၢအကဲဝဲဒၣ် Gaza အပူၤန့ၣ်မ့ၢ်နီၤ. အဝဲအံၤတဖုဟီဒုဒီး ပတဲတ့ၢ်မးလၢ ဂဲၤလိာ်ဝဲ ဒီးဘၣ်ဂၤဂၤဟီဒုန့ၣ် တ take serious တအဲၣ်ဒိးမၤဃုာ်ဝဲဒၣ်လၢ တၢ်ဂ့ၢ်တၢ်ကျိၤသ့ၣ်တဖၣ်စ့ၢ်ကီးဘၣ်အိၣ်, ဒီး EU နာ်က့န့ၣ် တဲဝဲဒၣ် EU ပှၤပၢၤလီၢ်ဆ့ၣ်နီၤ တဲစ့ၢ်ကီးဝဲဒၣ်လၢအဝဲသ့ၣ်ခဲခဲန့ၣ် ကတိၤသကိးဝဲဒၣ်လၢ ကစံၣ်ညီၣ်ဝဲဒၣ် စံးဒၣ်န့ၣ် က sanction ဝဲဒၣ်အံၣ်စရ့လး တၢ်ပနံာ်တၢ်ကၤ တၢ်ဘၣ်မနုၤဃိလၢတၢ်ပနံာ်တၢ်ကၤ တၢ်လၢ trade မ့ၢ်န့ၣ် ဟီၣ်ခိၣ်ဒီတဖျၢၣ်န့ၣ် ပှၤလၢအ trade သကိးတၢ်ကျါန့ၣ် လဲၢ်တၢ်ဆါတၢ်သကိးန့ၣ် လဲၢ်တၢ်ဆါတၢ်လီၤ. ဘၣ်ဆၣ်သနာ်က့ဒီး ကလီၤလၢဝဲဒၣ်က့ US dollar အကကွဲၢ်ဃုကထိဘျဲၣ်ညါ လၢအဝဲသ့ၣ်ကတိၤသကိးဝဲဒၣ်ခဲခဲလၢက sanction ဝဲဒၣ်တၢ်ပနံာ်တၢ်ကၤ တၢ်မၤသကိးတၢ်ဒီးအံၣ်စရ့လးဘၣ်ဃးလၢမုၢ်ကျိၤဝဲၤကွာ်သ့ၣ်တဖၣ်န့ၣ်မ့ၢ်နီၤ. ဒီးတဲသကိးဝဲဒၣ်ဖၢမုၢ်လီၤ ကဲထီၣ်အတကဲထီၣ်န့ၣ် ကဘၣ် vote ဒ်သိးပတဲန့ၣ်မ့ၢ်နီၤ ကဘၣ်မ့ၢ်ဝဲဒၣ်လၢပှၤဘၣ် vote ဒ် ပှၤမ့ၢ်တ vote ကိးဂၤဘၣ်န့ၣ် အတၢ်န့ၣ်တန့ၢ်ကဒီးဘၣ်ဖဲလီၢ်လီၢ်လီၤ. ဒီးလၢအခါပတဲတ့ၢ်မးလၢဟဲဝဲဒၣ်လၢ EU အဖှဲးနီၤ ပမ့ၢ်လၢထံကီၢ်တဘ့ၣ်တဘ့ၣ်ခၢၣ်စးဒီး အဝဲလီၤဆီဆီ မ့မ့ၢ်လၢ EU ဒီတဖှဲးန့ၣ် မ့ၢ်သးကမၤတၢ်တမံၤမံၤန့ၣ် အဝဲသ့ၣ်န့ၣ် ကဘၣ်မ့ၢ်လၢ EU ကိးဂၤမးန့ၣ် ထံၣ်အၢၣ်လီၤတူၢ်လိာ်ဝဲမးဒီးအမၤဝဲဒၣ်သ့, မ့ၢ်တအၢၣ်လီၤတူၢ်လိာ်ဘၣ်န့ၣ် တၢ်တကဲထီၣ်ဘၣ်. ဒီးအဝဲကိးမုၢ်နံၤဒဲးန့ၣ် ဖဲမဟါကအုတနံၤ အံၣ်စရ့လးလဲၤဖှဲးလီၤစ့ၢ်ကီးဝဲဒၣ်လံာ်က့နီၤ လၢ Gaza အပူၤန့ၣ် ဒီးမၢဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်လၢအအိၣ်ဘူးဝဲဒၣ်ဖဲ Gaza City န့ၣ် ဟးထီၣ်ကွံာ် လဲၤကွံာ်ဝဲဒၣ်တၢ်လီၢ်လၢအယံၤ ကၠီၤစူၤယံၤဝဲဒၣ်ဒီး Gaza City ဟ့ၣ်တၢ်ဆၢကတီၢ်48 နၣ်ရံၣ် ဒီးအဝဲဒၣ်အံၣ်စရ့လးကဝီၤန့ၣ်လီၤသ့ဝဲဒၣ် Gaza City တဖျၢၣ်န့ၣ်လၢအပျဲးန့ၣ်လီၤ. ဒီးကိးမုၢ်နံၤန့ၣ် ခးတၢ်ဆိၣ်မးဒ်သိးပတဲန့ၣ်နီၤ ဖဲမဟါကအုတနံၤန့ၣ် အဝဲဒၣ် IDF သုးနုာ်လီၤအါထီၣ်ဝဲဒၣ်2000 ဂၤ အဝဲကမၤမူနီၢ်ဒ်သိးပတဲန့ၣ်မ့ၢ်နီၤ ကမၤမူနီၢ် အဃိန့ၣ်ဒီး စံၣ်တဖုဒီးစံၣ် ခးတဖုဒီးခး ဒုးတဖုဒီးဒုး ဒီးတဲအါလိာ်သးတဖုဒီးတဲအါ အိၣ်ဖှိၣ်တဖုဒီးအိၣ်ဖှိၣ် အဝဲအံၤလၢအဝဲဒၣ်တၢ်မၤအသး မုၢ်မဆါတနံၤညါအံၤ ဒီး လၢ Middle East န့ၣ်မ့ၢ်နီၤ အဝဲအံၤတခါ ဒီးပကကွၢ်စၢ်ကွၢ်သုနီၤ ခဲခဲအံၤဟီဒုဒီး မ့ၢ်တဲတၢ်ပံၤပူၤတအိၣ်ထီၣ်က့လၢတၢ်ရဲၣ်တၢ်ကျဲၤဝဲဒၣ်လၢ ပကတဲလဲၣ် ceasefire ကအိၣ်ထီၣ် ဒီးပှၤကဟဲက့ၤကွဲက့ၤဝဲဒၣ် hostage လၢအအိၣ်တ့ၢ်သ့ၣ်တဖၣ်နီၤ အမဲရကၤဂဲၤလိာ်ဝဲ ဒီးပှၤလၢကဲဒၣ်ဂဲၤလိာ်ဝဲ ဘၣ်ဆၣ်န့ၣ် ပတထံၣ်လၢကဲထီၣ်လိၣ်ထီၣ်နီတခီခီဘၣ်နီၤ တနွံဝံၤတနွံ တနွံဝံၤတနွံ ဒီးပှၤတရၢန့ၣ်ဟီဒုအဘူၣ်အတီၢ်ကလဲၤတုၤဖဲလဲၣ်ဒီး ပတသ့ၣ်ညါဘၣ်. နီၤ အဝဲန့ၣ်တခါလၢပဘၣ်အိၣ်ခိးကွၢ်ဒံးအဝဲအံၤလၢ အံၣ်စရ့လးအတၢ်အိၣ်သး တဝံၤတတဲာ်ဒံးဘၣ် ဒ်သိးပတဲန့ၣ် Netanyahu မၤအတၢ်မၤ ပှၤတဂၤတဂၤမၤတၢ်မၤဒီးတၢ်ဒုးန့ၣ် ဆဲးလဲၤဝဲဒၣ်အသးကိးမုၢ်နံၤန့ၣ် ပှၤသံ ဒီးခဲခဲန့ၣ် တဲဝဲဒၣ်သံထီၣ်ဘးဝဲဒၣ်6500 စှၤကတၢၢ်မ့ၢ်နီၤ 65,000 ဂၤလံန့ၣ်လီၤ. တဲဝဲဒၣ်ကဲန့ၣ် တၢ်ဒုးမ့ၢ်အိၣ်အလီၢ်ဒီးတၢ်သံဒုးအကလဲၤဆဲးလဲၤသးပိာ်မးလီၤမ့ၢ်နီၤ. အဝဲအံၤလၢဘၣ်ထွဲဘၣ်ဃးဝဲဒၣ်ဒီးအံၣ်စရ့လးတၢ်ကစီၣ်လိၤလိၤန့ၣ်လီၤ. ပကထံၣ်လိာ်သးလၢတၢ်ကစီၣ်ခံဘိတဘိ တၢ်ဘျုးလီၤ.